KNU ကညီဒီကလုာ်စၢဖှိၣ်ကရၢ လီၢ်ခၢၣ်သးကီၢ်သူလ့ၤ, KNU ကညီဒီကလုာ်စၢဖှိၣ်ကရၢ ကရၢခိၣ်ပဒိၣ်စိးကွဲၤထူဝ့ အတၢ်ကတိၤလီၤဆူတၢ်မၤလၤကပီၤ ကညီမၤထူရၤမုၢ်နံၤဆၢက့ၤအလီၢ် 76 ဝီသဝီ 2 သီ လါအီကူး 2, ပၢၤတ့ၢ်လီၤ 14 သီ 2795 နံၣ်, လါအီကူး 12 သီ 2026 နံၣ်. ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲၣ်ကလုာ်ပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, တနံၤအံၤ မ့ၢ်ကညီကလုာ်မၤထူရၤတဖၣ်အမုၢ်နံၤဆၢက့ၤအလီၢ် 76 ဝီသဝီန့ၣ်လီၤ. မ့ၢ်တၢ်မၤသ့ၣ်နီၣ်မၤလၤကပီၤကီၢ်ခိၣ်စီၤဘးအူကၠံ ဃုာ်ဒီးပပှၤကလုာ်ခိၣ်နၢ် သိဒူ ထံဖိကီၢ်ဖိကမျၢၢ် မၤထူရၤတဖၣ်အမုၢ်နံၤန့ၣ်လီၤ. တၢ်ပာ်ပနီၣ်မၤလၤကပီၤ ပှၤကညီဒီကလုာ်အမၤထူရၤတဖၣ်အမုၢ်နံၤအံၤ မ့ၢ်မုၢ်နံၤလၢကီၢ်ခိၣ်စီၤဘးအူကၠံဃုာ်ဒီးခိၣ်နၢ်ပှၤမၤသကိးတၢ်တဖၣ် ဟ့ၣ်လီၤအသးသမူဖဲ 1950 နံၣ် လါအီကူး 12 သီအနံၤန့ၣ်လီၤ. မုၢ်နံၤအံၤ မ့ၢ်တၢ်သးအုးအမုၢ်နံၤလၢ ပဝဲကညီကလုာ်သ့ၣ်တဖၣ်အဂီၢ်, ဒီးမ့ၢ်စ့ၢ်ကီးမုၢ်တနံၤလၢ ကညီဒီကလုာ်ဃုာ်ဒီးပှၤလၢအဘၣ်ထွဲဒီးကလုာ်မၤထူရၤတဖၣ် ပပာ်ကဖၢလၢပသးလၢ ပအိၣ်ဒီးပပှၤကလုာ်မၤထူရၤတဖၣ်, ဒီးပပှၤကလုာ်မၤထူရၤတဖၣ် အတၢ်ဟ့ၣ်လီၤအသးလၢပပှၤကလုာ်အဂီၢ်အဃိန့ၣ်လီၤ. ဖဲကညီဒီကလုာ်မၤထူရၤအမုၢ်နံၤ, ယဆၢဂ့ၤဆၢဝါဘၣ်ပှၤလၢအဘၣ်ထွဲဒီးကညီမၤထူရၤတဖၣ်ခဲလၢာ်, ပပှၤကညီဒီတကလုာ် ဃုာ်ဒီးထံဖိကီၢ်ဖိကလုာ်ဒူၣ်တဖၣ်ခဲလၢာ် လၢကဒိးန့ၢ်ဘၣ်တၢ်အိၣ်မူအတၢ်မုာ်တၢ်ပၢၤ ပူၤဖျဲးဒီးတၢ်ကီတၢ်ခဲတၢ်တတၢာ်တနါကိးမံၤဒဲးန့ၣ်လီၤ. ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲၣ်ကလုာ်ပှၤပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, မၤထူရၤစံးတၢ်န့ၣ် မ့ၢ်ပှၤတဖၣ်လၢအဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢ တၢ်စူၢ်တၢ်နာ်တၢ်ကွၢ်စိအဖီခိၣ် တုၤဒၣ်လဲာ်ဟ့ၣ်လီၤအသးသမူလၢတၢ်နာ်ဒီးတၢ်ကွၢ်စိ ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. ပပှၤကလုာ်မၤထူရၤသ့ၣ်တဖၣ် အတၢ်လုၢ်ထီၣ်အသးသမူ အတၢ်မုၢ်လၢ်ကွၢ်စိမ့ၢ်ဒၣ်ထဲလၢ ကညီကလုာ်တဖၣ်ကထူၣ်ဖျဲးထီၣ်လၢ တၢ်ဆီၣ်တံၢ်မၤနၢၤ ပူၤဖျဲးဒီးတၢ်ဘၣ်ကိၢ်ဘၣ်ဂီၤ, တၢ်ဘၣ်ယိၣ်ဘၣ်ဘှီ ဒီးကဒိးန့ၢ်ဘၣ်ဝဲတၢ်အိၣ်မူအတၢ်မုာ်တၢ်ပၢၤ, ကအိၣ်မူသဘျ့ဘၣ်ဝဲဒ်ပှၤတကလုာ်လၢအမူဃုာ်ဝဲဒီးအပှၤကလုာ်အက့ၢ်အဂီၤ, အသူးအသ့ၣ်အလၤကပီၤဒီး အတၢ်အိၣ်မူအတၢ်လဲၤထီၣ်လဲၤထီဝဲလၢဂ့ၢ်ဝီကိးကပၤဒဲးအဂီၢ်န့ၣ်လီၤ. ပပှၤကလုာ်မၤထူရၤတဖၣ်အတၢ်နာ်အတၢ်ကွၢ်စိကလၢထီၣ်ပှဲၤထီၣ်အဂီၢ်, လုၢ်ထီၣ်အသးသမူလၢအမ့ၢ်ပှၤဟီၣ်ခိၣ်ဖိအဂီၢ် အတၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢကအိၣ်မူဘၣ်ဝဲလၢဟီၣ်ခိၣ်အံၤန့ၣ်လီၤ. ကညီတၢ်စံၣ်စိၤတဲစိၤအပူၤ ဃုာ်ဒီးစုကဝဲၤတၢ်ဒုးပၢၢ်ဆၢ 77 နံၣ်အတီၢ်ပူၤ, ကညီကလုာ်ခိၣ်နၢ်သိဒူ ထံဖိကီၢ်ဖိကမျၢၢ် မၤထူရၤဂီၢ်မုၢ်ဂီၢ်ပၤတဖၣ် ဟ့ၣ်လီၤတ့ၢ်လံအသးသမူ အသွံၣ်အထံ အက့ၢ်အဂီၤ အဂံၢ်အဘါ အကပၢၤကဝါ အတၢ်စုလီၢ်ခီၣ်ခိၣ်ဒီးတၢ်ထူးတၢ်တီၤတဖၣ် လၢပဂံၢ်ထီၣ်ဒွးထီၣ်အီၤတလၢၤဘၣ်န့ၣ်လီၤ. ပပှၤကလုာ်ကညီဖိခဲလၢာ်သ့ၣ်သုဧၢ, အဲၣ်ကလုာ်ပှၤပၢၢ်ဆၢတၢ်ဖိခဲလၢာ်သ့ၣ်သုဧၢ, ကညီကလုာ်တဖၣ် ခီဖျိတၢ်ဆီၣ်တံၢ်မၤနၢၤ တၢ်မၤနၢၤမၤဃၣ်တဖၣ်အဃိ, ကအိၣ်မူဘၣ်ဝဲဒ်ပှၤတကလုာ်အသိးအဂီၢ်, ကဘၣ်သုးလီၢ်သုးကျဲတတီၤဘၣ်တတီၤဒီး မ့ၢ်ပှၤတကလုာ်လၢအလဲၤနုာ်လီၤဒီးအိၣ်ဆိးဝဲဒၣ်ဖဲကီၢ်အံၤပူၤအဆိကတၢၢ်တကလုာ်န့ၣ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်မၤနၢၤမၤဃၣ်လၢကလုာ်ဒူၣ်တဖၣ် လၢကျဲအကလုာ်ကလုာ်အဃိ, ကအိၣ်မူဘၣ်ဝဲဒ်ပှၤတကလုာ်အသိးအဂီၢ်, တၢ်ဂဲၤလိာ်ဝဲဒၣ်တၢ်ကူၣ်သ့သးစၢ်အကျဲအကလုာ်ကလုာ်န့ၣ်လီၤ. စးထီၣ်လၢကညီကလုာ်တဖၣ်အိၣ်ထီၣ် ဒီးအလံာ်အလဲၢ်ဒိးန့ၢ်ဘၣ်တၢ်မၤလိမၤဒိးဒီးကူၣ်သ့ကူၣ်ဘၣ်ထီၣ်ဝဲအဖီခိၣ်, အသးထူကၢၣ်ထီၣ်ဒီးသ့ၣ်ညါဝဲဒၣ်လၢ ကဘၣ်အိၣ်ဒီးကီၢ်လၢအကပၢဆှၢလီၤအသးဒၣ်ဝဲဒီး မၤဒိၣ်ထီၣ်ထီထီၣ်အပှၤကလုာ်အတၢ်အိၣ်မူဘူၣ်တီၢ်အဂီၢ်န့ၣ်လီၤ. တၢ်ထံၣ်အံၤအဖီခိၣ် ကညီကလုာ်တဖၣ် ဂဲၤလိာ်ဝဲဒၣ်လၢ ကအိၣ်ထီၣ်ဒီးအထံအကီၢ်, ကအိၣ်ဒီးတၢ်သဘျ့, ကဒိးန့ၢ်ဘၣ်တၢ်ထဲသိးတုၤသိး တၢ်စံၣ်ညီၣ်ပၢလီၤအဘူၣ်အတီၢ်ဒၣ်ဝဲန့ၣ်လီၤ. တၢ်ဂဲၤလိာ်အံၤ တုၤထီၣ်ဘးဝဲဆူစုကဝဲၤတၢ်ဒုးပၢၢ်ဆၢ တၢ်ဂဲၤလိာ်အပတီၢ်န့ၣ်လီၤ. ကညီတၢ်စံၣ်စိၤတဲစိၤအပူၤ အအံၤမ့ၢ်တၢ်အဆိကတၢၢ်တဘျီလၢ ကညီကလုာ်တဖၣ်ပာ်ဖှိၣ်ထီၣ်အသး ဃူဃူဖိးဖိးဒီး ဂဲၤလိာ်ပၢၢ်ဆၢတၢ်စံၣ်စိၤတဲစိၤ လိာ်ပၢၢ်ဆၢတၢ်လၢ ခါဆူညါအပှၤကလုာ် အဘူၣ်အတီၢ်အဂီၢ်န့ၣ်လီၤ. ကညီစုကဝဲၤတၢ်ပၢၢ်ဆၢယံာ်တ့ၢ်ဝဲဒၣ် 77 နံၣ်လံ. ကတီၢ်အံၤ ပအိၣ်ဒံးဒၣ်တၢ်လၢတၢ်ပၢၢ်ဆၢတၢ်ဂဲၤလိာ်အဆၢကတီၢ်န့ၣ်လီၤ. ပတတုၤဃီၤဒံးဝဲဒၣ်ဆူပထံရူၢ်ကီၢ်သဲး ပတၢ်ပညိၣ်ကွၢ်စိ လၢအအိၣ်ဒီးထံရူၢ်ကီၢ်သဲးတၢ်အုၣ်ကီၤသး အလၢအပှဲၤလၢကညီကလုာ်အဂီၢ်ဒံးဘၣ်. မ့ၢ်သနာ်က့ ပပှၤကလုာ်မၤထူရၤတဖၣ် အတၢ်ဟ့ၣ်လီၤအသး ပပှၤကလုာ်တဂၤစုာ်စုာ်, ကညီတၢ်ကရၢကရိတဖၣ်လၢအသနၢၣ် လၢအလီၢ်အကျဲဒၣ်ဝဲစုာ်စုာ်, အိၣ်ဒီးတၢ်ပာ်ဒိၣ်ကတီၤဃံးဃာ်စူၤကါဝဲဒၣ် အပှၤကလုာ်အက့ၢ်အဂီၤ အသူးအသ့ၣ်အလၤကပီၤ အတၢ်မ့ၢ်တၢ်တဖၣ်အဃိ, ကညီကလုာ်တဖၣ်အိၣ်စံာ်အိၣ်ကျၢၤဒီး တုၤဆၢကတီၢ်အံၤ အိၣ်မူဝဲဒၣ်လၢပှၤပှဲၤဒီး ပှၤကလုာ်တကလုာ်အက့ၢ်အဂီၤလၢဟီၣ်ခိၣ်ချၢအံၤန့ၣ်လီၤ. ကညီစုကဝဲၤတၢ်ပၢၢ်ဆၢ 77 နံၣ်ဘျဲၣ်အတီၢ်ပူၤ, ထံရူၢ်ကီၢ်သဲးအတၢ်အိၣ်သးဒီးတၢ်လဲလိာ်အသးတကတီၢ်ဘၣ်တကတီၢ်အဖီခိၣ်, ကညီဒီကလုာ်စၢဖှိၣ်ကရၢ ပာ်လီၤတၢ်မၤအကျဲတမူ, တၢ်မၤတၢ်တိာ်ကူၣ်ကျဲၤခိၣ်သ့ၣ်, တၢ်တိာ်ကူၣ်ရဲၣ်ကျဲၤတၢ်မၤတဖၣ် လၢအဖိးမံဒီကတီၢ်အတၢ်အိၣ်သးလၢအတုၤအိၣ်ဃီၤဝဲဒၣ်တဖၣ်ဒီးမၤဖျါထီၣ်အီၤန့ၣ်လီၤ. ကညီဒီကလုာ်စၢဖှိၣ်ကရၢပာ်ဖှိၣ်မၤသကိးတၢ်ဒီးကလုာ်ဒူၣ်အတၢ်ပၢၢ်ဆၢကရၢတဖၣ်, ဒံၣ်မိၣ်ကရ့ၣ်စံၣ်ဂံၢ်ဘါအကရူၢ်တဖၣ်ဒီး ဂဲၤလိာ်အီၤလၢထံရူၢ်ကီၢ်သဲးအကျဲ, စုကဝဲၤတၢ်ဒုးပၢၢ်ဆၢအကျဲ အနံၣ်အလါန့ၣ်လီၤ. ဘၣ်ဆၣ် တၢ်ဘၣ်ဟ့ၣ်လုၢ်ဟ့ၣ်ပှ့ၤအီၤဒိၣ်ဒိၣ်မုၢ်မုၢ်န့ၣ်လီၤ. တၢ်ဘၣ်သဂၢၢ်ကွၢ်ဆၢၣ်မဲာ်ဒီး တၢ်သးတၢ်ဒီးပှၤ လၢကညီတၢ်စိၤတဲစိၤဒီးတကတီၢ်န့ၣ်မ့ၢ်တၢ်ဆိကမိၣ်ဆိကမး တၢ်ပာ်သးသမူလၢအမ့ၢ်ဝဲသုးမီၤစိရိၤ သနူဖိတဖၣ်လၢအသန့ၤထီၣ်အသးလၢသုဂံၢ်ဘါဒီး စူးကါဝဲကလုာ်ဂ့ၢ်ဝီဒီး တၢ်ဘူၣ်တၢ်ဘါဂ့ၢ်ဝီ လၢထံရူၢ်ကီၢ်သဲးအတၢ်ဒိၣ်စိ ဒီးကရူၢ်အနီၢ်ကစၢ်အတၢ်ဘၣ်ဘျုးအဂီၢ်န့ၣ်လီၤ. ကတီၢ်အံၤမ့ၢ်သုးမီၤစိရိၤကရူၢ်လၢအဟံးန့ၢ်ဆူၣ် ထံကီၢ်တၢ်စိကမီၤဒီးပၢဆူၣ်ပၢစိးထံကီၢ်အံၤလၢ သဖိသဲစးဘၣ်န့ၣ်လီၤ. သုးမီၤစိရိၤကရူၢ်အံၤ စးထီၣ်လၢ 1962 နံၣ်လံၤလံၤ ယူၤန့ၢ်ဆူၣ်ထံကီၢ်တၢ်စိတၢ်ကမီၤဒီးပၢဆူၣ်ပၢစိးထံကီၢ်အံၤလၢ သုးအတၢ်ပၢတၢ်ပြးအကျဲ လၢအက့ၢ်အဂီၤကလုာ်ကလုာ် လၢအအိၣ်ဒီးတၢ်သူၣ်ထီၣ်ထံကီၢ်တၢ်ဘျၢသဲစးအခိၣ်သ့ၣ်မ့ၢ်ဂ့ၤ, ထံကီၢ်တၢ်ဘျၢသဲစးအခိၣ်သ့ၣ်မ့ၢ်ဂ့ၤ လၢအမ့ၢ်သုးအတၢ်ပၢတၢ်ပြးအက့ၢ်အဂီၤ တုၤဆၢကတီၢ်အံၤန့ၣ်လီၤ. ကလုာ်ဒူၣ်ထံဖိကီၢ်ဖိတဖၣ်ထီဒါအီၤလၢကျဲအက့ၢ်အဂီၤအကလုာ်ကလုာ်န့ၣ်လီၤ. စးထီၣ်ဖဲသုးဟံးန့ၢ်ဆူၣ်ကဒီးထံကီၢ်တၢ်စိတၢ်ကမီၤဖဲ 2023 နံၣ် လါဖ့ၤဘြူၤအါရံၤအလီၢ်ခံ ဘၣ်တၢ်ထီဒါအီၤလၢထံကီၢ်ဒီဘ့ၣ်ကလုာ်ဒူၣ်ထံဖိကီၢ်ဖိ သူၣ်ဘီၣ်သးစၢ်တဖၣ်လၢ ထံရူၢ်ကီၢ်သဲးအကျဲ, သုးဂ့ၢ်ဝီအကျဲ, မီၢ်သီဘီၣ်လါအကျဲတဖၣ်န့ၣ်လီၤ. တၢ်ထီဒါတဖၣ်အံၤ အတဟီၣ်ဆူၣ်ထီၣ်ဝဲဒၣ်လၢကီၢ်ဒီဘ့ၣ် တုၤဒၣ်လဲာ်လၢသုးကရူၢ်အံၤ ကက့ၤဂၢၢ်က့ၤဝဲအတၢ်အိၣ်သးတဖၣ်ကန့ၢ်ဘၣ်န့ၣ်လီၤ. ဘၣ်ပာ်တ့ၢ်အဟီၣ်ကဝီၤအါတီၤ အသုးကလၢၤဒိၣ်ဆံးအါကလၢၤဒီး ခူဝ့ၢ်အါဝ့ၢ်န့ၣ်လီၤ. အိၣ်ဖျါဝဲဒၣ်လၢသုးမီၤစိရိၤအံၤ အစိၤကတၢၢ်ဝဲဒၣ် ဘၣ်ဆၣ် သုးမီၤစိရိၤကရူၢ်အံၤ တတ့ၢ်စၢ်လီၤအဂံၢ်အဘါဘၣ်. တအိၣ်ဒီးတၢ်ပာ်သးလၢကကျဲၤဘၣ်လိာ်ထံကီၢ်အံၤ ထံရူၢ်ကီၢ်သဲးဂံၢ်ခီၣ်ထံးတၢ်ဂ့ၢ်ကီတဖၣ် လၢကျဲဘၣ်ဘျိးဘၣ်ဒါဘၣ်. သုးမီၤစိရိၤကရူၢ်အံၤ 5 နံၣ်အတီၢ်ပူၤ ပၢဆူၣ်ပၢစိးထံကီၢ်အံၤလၢ သုးတၢ်စိတၢ်ကမီၤ လၢတၢ်ပၢတၢ်ပြးအမံၤအကလုာ်ကလုာ်န့ၣ်လီၤ. တၢ်စိကမီၤခဲလၢာ်အိၣ်ဝဲဒၣ်လၢပှၤတဒူၣ်ဃီ လၢအဘၣ်တၢ်တိခိၣ်ရိၣ်မဲအီၤလၢပှၤတဂၤဃီ သုးမီၤစိရိၤကစၢ်တဂၤဃီအစုပူၤန့ၣ်လီၤ. သုးကရူၢ်အံၤအတၢ်စိတၢ်ကမီၤ ကအိၣ်ဂၢၢ်အိၣ်ကျၢၤ ဖိသဲစးဒီးတၢ်သ့ၣ်ညါပာ်ပနီၣ်အီၤလၢဟီၣ်ခိၣ်ဘီမုၢ်ထံကီၢ်တဖၣ် ကအိၣ်အဂီၢ် ရဲၣ်ကျဲၤမၤဝဲဒၣ် ကီၢ်ဒီဘ့ၣ်တၢ်ဃုထၢမူးအယီၤအဘျၣ်ဒံး 2008 တၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ် အတၢ်ကွဲးပာ်လီၤအီၤအသိးန့ၣ်လီၤ. ကမၤနၢၤတၢ်အဂီၢ် ရဲၣ်ကျဲၤဝဲ လၢကျဲအကလုာ်ကလုာ်န့ၣ်လီၤ. တၢ်ဃုထၢအမူးအံၤ မ့ၢ်တၢ်မၤကဒါကမဲာ်, မ့ၢ်တၢ်ကမၤန့ၢ်ဘၣ်ဟီၣ်ခိၣ်ဘီမုၢ်ထံကီၢ်အတၢ်သ့ၣ်ညါပာ်ပနီၣ်အီၤဖိသဲစးအဂီၢ်, မ့ၢ်တၢ်မၤဂၢၢ်ကျၢၤ 2008 တၢ်သူၣ်ထီၣ်ထံကီၢ်တၢ်ဘျၢသဲစးခိၣ်သ့ၣ်လၢ ကဟ့ၣ်စိဟ့ၣ်ကမီၤထံကီၢ်အံၤ ထံရူၢ်ကီၢ်သဲးအတၢ်တိခိၣ်ရိၣ်မဲဆူ သုးမီၤစိရိၤကရူၢ်အံၤအစုပူၤ လၢအကကတၢၢ်ကတာ်တအိၣ်ဘၣ်န့ၣ်လီၤ. မ့ၢ်တၢ်မၤထီထီၣ်မၤဆူၣ်ထီၣ် တၢ်ဘၣ်ဂံာ်ဂူာ်ဖဲကီၢ်အံၤအပူၤန့ၣ်လီၤ. လီၤဆီဒၣ်တၢ် တၢ်ဃုထၢအမူးဒီးတၢ်ကရၢကရိသူၣ်ထီၣ် ကီၢ်ပယီၤ ကီၢ်ပဒိၣ်အယီၤအဘျၣ်လၢ ပှၤတဂၤဃီ အတၢ်တိခိၣ်ရိၣ်မဲအီၤအံၤ တၢ်တူၢ်လိာ်အီၤတမ့ၢ်ဘၣ်. ကတီၢ်အံၤတၢ်စိကမီၤဒီးတၢ်ပၢတၢ်ပြးကဂၢၢ်ကျၢၤအဂီၢ် ထၢဆူၣ်ထီၣ် ဒီးမၤအါထီၣ်သုးအဂံၢ်အဘါန့ၣ်လီၤ. တၢ်ဒုးတၢ်ယၤအပူၤ စူးကါဝဲစုကဝဲၤဒိၣ်ထီၣ် ဃုာ်ဒီးကဘီယူၤဒုးသုးလၢတၢ်ထီၣ်ဒုးတၢ်ပၢၢ်ဆၢကရၢတဖၣ်န့ၣ်လီၤ.